ပှၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီးလီၤ. ဒီပုၢ်ဝဲၢ်သ့ၣ်တဂီၤညါ ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ ယဟံးန့ၢ်ဝဲဒၣ်လၢ PPTV online အဝဲကွဲးလီၤဝဲဒၣ်တၢ်ကစီၣ်တခါအံၤ အခိၣ်တီကကးအံၤ တဲဝဲဒၣ် รัฐบาลทหารเมียนมาปิดทางส่งน้ำมันเข้าเมียวดี အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢပယီၤသုးပဒိၣ် ပံးတံၢ်ဃာ်ဝဲဒၣ်ကျဲ လၢပှၤကဆှၢသိဆူရၤမတံဝ့ၢ်န့ၣ်လီၤ. မ့မ့ၢ်ကန့ၣ်ဒီး ပကတၢၢ်လိာ်ဝဲဒၣ်ဖဲန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်ကစီၣ်န့ၣ်ကွဲးလီၤဝဲဒၣ်လၢမဟါတနံၤလံ ဖဲ 12 2025 ဖဲဂီၤခီ 8 နၣ်ရံၣ် 52 မံးနံး အနီၢ်ကီၢ်န့ၣ် ယဆိကမိၣ်သး ယကတဲဂုာ် တံၤသကိးသ့ၣ်တဖၣ်လၢမဟါလံ ဘၣ်ဆၣ်နာ်က့ဒီး ခီဖျိလၢတၢ်ကစီၣ်အိၣ်အါအဃိသတးဒီးန့ၣ်ဒီး ယမၤဆိတၢ်ကစီၣ်လၢအဂၤဘျီ ယတတဲဘၣ်ဂုာ်န့ၢ်တံၤသကိးသ့ၣ်တဖၣ်ဒီးတၢ်ကစီၣ်တခါအံၤလၢၤဘၣ်. အဝဲအံၤမ့ၢ်ဝဲဒၣ်တၢ်ကစီၣ်ခိၣ်တီလၢကြၢးဘၣ်လၢပပာ်သူၣ်ပာ်သးဒိၣ်မးနၤဧၢ. တၢ်ကစီၣ်ခိၣ်တီအဖီလာ်န့ၣ် တဲဝဲဒၣ်လၢယိၤကျိာ် สื่อต่างประเทศรายงาน รัฐบาลเมียนมาสั่งระงับการส่งเชื้อเพลิงจากภาคกลางไปยังเมียวดี ซึ่งเป็นที่ตั้งของแก๊ง call center တဲဝဲဒၣ်လၢ ထံဂုၤကီၢ်ဂၤအတၢ်ကစီၣ်န့ၣ် အဝဲပာ်ဖျါထီၣ်ဝဲဒၣ် တဲဝဲဒၣ်လၢပယီၤသုးပဒိၣ်န့ၣ် တအဲၣ်ပှၤဆှၢဃီၤဝဲဒၣ်သိလၢကဟဲဝဲဒၣ်လၢရၤမတံအဝ့ၢ် ဘၣ်မနုၤအဃိသတးလဲၣ် ရၤမတံအဝ့ၢ်န့ၣ် မ့ၢ်ဝဲဒၣ် call center သ့ၣ်တဖၣ်အိၣ်သူၣ်လီၤသးအလီၢ်န့ၣ်လီၤ. မ့မ့ၢ်ဒ်သိးဒီးတၢ်ကစီၣ်ခိၣ်တီဒီး တၢ်ကစီၣ်ခိၣ်တီဖီလာ်ကွဲးဝဲဒၣ်န့ၣ်ဒုး ယဆိကမိၣ်သးလၢပအီၣ်ဘၣ်လီၤ. ပအီၣ်ဘၣ်ဒ်လဲၣ်န့ၣ် နဘၣ်သ့ၣ်ညါယိၤဒီးပံးသိ လၢတဘၣ်လဲၤခီဃီၤလၢရၤမတံအဝ့ၢ်ဘၣ် ပယီၤပဒိၣ်သနာ်က့ပံးသိ ဒ်သိးဒီးသိသ့ၣ်တဖၣ်န့ၣ် သုတဟဲဆူရၤမတံအဝ့ၢ်စ့ၢ်ကီးဘၣ်န့ၣ်လီၤ. မ့မ့ၢ်ကန့ၣ်န့ၣ်ဒုး ယဆိကမိၣ်သးဒုး ပယီၤဒီးမၤဃံး call center ယိၤဒီးမၤဃံး call center လီၤ. အတၢ်ပညိၣ်ကွၢ်စိန့ၣ်ဒုး တမ့ၢ်လၢကမၤဆူးမၤဆါပှၤရၤမတံအဝ့ၢ်ဖိနီတပၤဘၣ်. အိၣ်ဒၣ်လၢကမၤကကျဲၤလိၤလိၤဝဲဒၣ် call center သ့ၣ်တဖၣ်အံၤ ဒ်သိးဒီး အသုမူထီၣ်တန့ၢ်ဂဲၤထီၣ်တန့ၢ်လၢၤဘၣ် တီတီလိၤလိၤမ့ၢ်လီၤ. ယဆိကမိၣ်သးကကန့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဆူမဲာ်ညါ တဲဝဲဒၣ်လၢ Radio Free Asia RFA ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ပယီၤအသုးပဒိၣ်န့ၣ်ဒီး ယိၤတဲဝဲဒၣ် ระงับการส่งเชื้อเพลิงไปยังเมืองเมียวดีใกล้พรมแดนไทย ပယီၤသုးပဒိၣ်န့ၣ် ပတုာ်ကွံာ်ဝဲဒၣ် တၢ်တဘၣ်ဆှၢဝဲဒၣ်သိဆူရၤမတံအဝ့ၢ် မ့ၢ်ဝဲဒၣ်ဝ့ၢ်တဖျၢၣ်လၢအအိၣ်သူၣ်လီၤသးလၢယိၤအကီၢ်ဆၢဘၣ်. အနီၢ်ကီၢ်န့ၣ်ဒုး ပမ့ၢ်တဲလိၤလိၤ ပမ့ၢ်တဲလိၤလိၤ လၢပယီၤသုးပဒိၣ်န့ၣ် မ့ၢ်ထံၣ်ဝဲဒၣ်ပှၤရၤမတံဖိအတၢ်ကီတၢ်ခဲနီၢ်ကီၢ်သၢပျၢၤန့ၣ် ယိၤပံးကွံာ်သိလံဒုး သိလၢန့ၣ်တကပၤဒုးကဘၣ်ဟဲထီၣ်လီၤ. ဘၣ်မနုၤအဃိသတးလဲၣ် မ့ၢ်တဟဲထီၣ်ဘၣ်ဒုး ပှၤဝ့ၢ်ဖိသ့ၣ်တဖၣ်ဘၣ်ကိၢ်ဘၣ်ဂီၤလီၤ. သ့ၣ်ညါဝဲတီတီလီၤ. အနီၢ်ကီၢ်န့ၣ် မ့ၢ်မၤဝဲဒၣ်ဒ်န့ၣ်သ့ သိဒုးအပှဲၤကဒိၣ်ထီၣ် ဒိၣ်ခိၣ်ဒိၣ်ဆံး အခီပညီဖဲ သိပှ့ၤတၢ်ကီတၢ်ခဲတထီၣ်ဒံးဘၣ်အခါန့ၣ်ဒီး တလံာ်ဒီးကဘၣ် 30 ဘျဲၣ် diesel ကါသိ 30 ဘျဲၣ်ပာ်လီၤဖဲ 35 ဘး, မ့ၢ်ဟဲထီၣ်လၢဝ့ၢ်တကူၣ်လၢမီၣ်လမံၤလၢန့ၣ်တပၤဒီး ပကပာ်လီၤနီတလံာ် 45 ဘး, အန့ၣ်ဒုး ယဆိကမိၣ်သးပှၤသဝီဖိတူၢ်ဝဲဒၣ်န့ၣ်ဒံး, အအံၤတခါတတၢ်နီၤ ယိၤပံးပံးလၢန့ၣ်တပၤဒီးပံးပံးဘျီဒီး အကျဲကတၢၢ်ဝဲဒၣ်န့ၣ်လီၤ. အဝဲန့ၣ်ပံးဃာ်ဝဲဒၣ်သိသ့ၣ်တဖၣ်လၢန့ၣ်တပၤနာ်က့ တဘၣ်ဟဲထီၣ်ဘၣ် တဲဝဲ และดำเนินมาตรการสกัดรถบรรทุกเชื้อเพลิงจากท่าเรือหลายแห่งทางภาคกลางของเมียนมา ไม่ให้เดินทางถึงเมียวดีทางภาคตะวันออก တဲဝဲဒၣ်လၢအဝဲပံးဃာ်ဝဲဒၣ် ကါတီသိသ့ၣ်တဖၣ်လၢချံသန့အလီၢ်လၢအအိၣ်လၢကီၢ်ပယီၤခၢၣ်သးသ့ၣ်တဖၣ်န့ၣ် ဒ်သိးဒီးအသုတဟဲထီၣ်ဆှၢသိလၢကီၢ်ပယီၤမုၢ်ထီၣ်လၢရၤမတံအဝ့ၢ်တဂ့ၤန့ၣ်လီၤ. ပံးသံဃာ်ဝဲဒၣ်ခရးလီၤ. အဝဲန့ၣ်ရှဲလီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် รายงานข่าวของ RFA ยังอ้างข้อมูลการสัมภาษณ์ชาวบ้านในพื้นที่ ที่ระบุว่ามีการตั้งด่าน တဲဝဲဒၣ်လၢ RFA န့ၣ် ပာ်ဖျါထီၣ်ဝဲဒၣ် လဲၤသံကွၢ်ဝဲဒၣ်ပှၤသဝီဖိ လၢအအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ပှၤသဝီဖိပာ်ဖျါထီၣ်ဝဲဒၣ်တဲဝဲ ပယီၤအပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဆီလီၤဝဲဒၣ်တၢ်သမံသမိးအလီၢ် ဖဲတိၤတဘိအဖီခိၣ်, တဲဝဲဒၣ်တိၤဝဲန့ၣ် အိၣ်ဝဲဒၣ်လၢကီးကရံးဒီးရၤမတံအဝ့ၢ်ဘၢၣ်စၢၤ တဲဝဲဒၣ် မ့ၢ်ဖဲလဲၣ်တတီၤလဲၣ်တဲတဘၣ်ဘၣ် ကမ့ၢ်ဘူးထီၣ်ဒီးအဝဲဒၣ်ပပှၤအတၢ်လီၢ်တတီၤတီၤလီၤ. ယဆိကမိၣ်သးတမ့ၢ်လၢပပှၤအတၢ်လီၢ်ဘၣ်, ကဘၣ်မ့ၢ်လၢန့ၣ်တက့တစဲးဖိ ယဆိကမိၣ်သး, တဲဝဲဒၣ်ဖဲန့ၣ်န့ၣ် ကါတီသိလၢကဟဲထီၣ်ဆှၢဝဲဒၣ်သိလၢအံၤတကပၤန့ၣ် ဘၣ်တၢ်မၤတံာ်တာ်ဃာ်ဝဲ ဘၣ်တၢ်တြီဃာ်ဝဲကအိၣ်အခိၣ် 40 ညါန့ၣ်လီၤ. တၢ်တခါအံၤတၢ် အခီပညီန့ၣ်ဒုး မၤဃံးဝဲဒၣ်သပှၢ်ကတၢၢ်က့လီၤ. မၤဃံးဝဲဒၣ်သပှၢ်ကတၢၢ်က့လီၤ လၢတဘၣ်ဟဲဘၣ်. ယဆိကမိၣ်သးဒီးကသူဝဲဒၣ်တၢ်ဆၢကတီၢ် ပယီၤနာ်က့ ယဆိကမိၣ်သးဘၣ်ဒီး မ့မ့ၢ်ဒ်သိးလၢတၢ်ကစီၣ်တခါအံၤမး ယဖးန့ၣ်ဒုး ယတယာ်ကွၢ်န့ၣ်ဒုး ဘၣ်ဒီးပယီၤတနာ်က့ တၢ်ဘၣ်အီၤဘျဲဖးန့ၢ်က့လီၤ ဘၣ်ဃးဒီးအဝဲ call center တၢ်လံၣ်အီၣ်လီအီၣ်တခါအံၤန့ၣ် အဃိသတးဒီး တဘၣ်တီၤလၢ ယိၤတကပၤန့ၣ် မၤဃံးထီၣ်ဝဲဒၣ်ကန့ၣ်အဃိသတးဒီး အသုဝဲသ့ၣ်တဖၣ် နၤမၤမၤယၤမၤမၤဝံၤလီၤ. အခီပညီဒီးယိၤပံာ်ပံာ် ပယီၤပံာ်ပံာ်ဒီးဝံၤလီၤ. ဒ်သိးဒီးတရူးလၢအမၤအီၣ်မုၢ်ကျိၤဝဲၤကွာ် တယိၤတတီလံၣ်အီၣ်လီအီၣ် မၤဆူးမၤဆါတၢ်သ့ၣ်တဖၣ်န့ၣ် အိၣ်ဝဲသုတသ့တဂ့ၤအဂီၢ်န့ၣ်လီၤ. ဝံၤဘျီန့ၣ် လၢအကတၢၢ်န့ၣ်ဒီး ကွဲးက့ၤဝဲဒၣ်တဲဝဲဒၣ်လၢ ခီဖျိလၢတၢ်ဂ့ၢ်တခါအဃိအံၤန့ၣ် တဲဝဲဒၣ် ทำให้ในขณะนี้ไม่มีน้ำมันเชื้อเพลิงในเมียวดีเหลืออยู่เลย တဲဝဲဒၣ် ခီဖျိလၢတၢ်ဂ့ၢ်တခါန့ၣ်အဃိန့ၣ် ခဲခါအံၤ ရၤမတံအဝ့ၢ်ပူၤန့ၣ် သိတအိၣ်လၢၤဘၣ် တဲဝဲဒၣ်ကကန့ၣ်န့ၣ်လီၤ. အနီၢ်ကီၢ်န့ၣ် တၢ်ကစီၣ်ကွဲးဝဲဒၣ်လၢအိၣ်တ့ၢ်တစဲးဒံး ခီဖျိလၢတဘၣ်ဃးလိာ်သး ဒီးတၢ်ပံးဂၤသိဂ့ၢ်လၢၤဘၣ်အဃိ ယတတဲဂုာ်တံၢ်သကိးလၢၤဘၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ကဒီးဝဲဒၣ် တၢ်မၤဃံးဝဲဒၣ် call center တၢ်လံၣ်အီၣ်လီအီၣ်အကျဲတဘိကဒီး လၢပယီၤပဒိၣ်တကပၤန့ၣ်လီၤ. တအဲၣ်ဆှၢဃီၤသိလၢအံၤတကပၤက့ဘၣ်. ဒ်သိးယတဲန့ၣ်လီၤ အနီၢ်ကီၢ်န့ၣ်ဒုးတၢ် အသုဝဲသ့ၣ်တဖၣ်တၢ်ထံၣ် မ့ၢ်တၢ်ကီတၢ်ခဲမ့ၢ်တအိၣ်ဘၣ်ဒီး ယိၤပံးဂၤဒ်လၢန့ၣ်တပၤ ကဘၣ်ဟဲထီၣ်ဆါသိမး ကဘၣ်ဟဲထီၣ်ဆှၢလီၤ. တၢ်ပှၤထံဖိကီၢ်ဖိတၢ်ဝ့ၢ်ဖးဒိၣ်ညါယဲဒီး ရၤမတံအဝ့ၢ် တနံၣ်တနံၣ်တၢ်မၤလဲၤမၤကၤဒီးယိၤလီၤလၢက့စှၤဝဲလဲၣ် လၢထံဆၢကီၢ်ဆၢခဲလၢာ်အကျါန့ၣ် ဆိကမိၣ်တၢ် ရၤမတံဒီးမဲဆီးအံၤလီၤ. မၤလဲၤမၤကၤတၢ်ကျိၣ်စ့ဟဲဝဲနုာ်အါကတၢၢ်န့ၣ် အဃိသတးဒီး ယဆိကမိၣ်တၢ်ပယီၤန့ၣ်သ့ၣ်ညါ ပှၤထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤ လိၣ်ဘၣ်သိ ဘၣ်ဆၣ်နာ်က့ဒီးန့ၣ်ဒီး ခီဖျိလၢအိၣ်ဒီးတၢ်တကျိၤဘၣ်တဒူၣ်န့ၣ် အဃိသတးဒီးန့ၣ်ဒီး ပလိာ်ဖးထီဝဲဒၣ်သုဘၣ်န့ၣ်ဝံၤလီၤ. အဝဲအံၤမ့ၢ်ဝဲဒၣ် ပယီၤပဒိၣ်တြီဃာ်စ့ၢ်ကီးဝဲဒၣ်ကါ လၢအတီသိလၢကဟဲဆါသိသ့ၣ်တဖၣ် တအဲၣ်ဟဲဆါဝဲဒၣ်လၢရၤမတံအဝ့ၢ်စ့ၢ်ကီးဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.